ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, အိၣ်ဆူၣ်အိၣ်ချ့ ဒီပုၢ်ဒီဝဲၢ်မိၢ်ပၢ်, ပှၤလုၢ်ဒိၣ်ပှ့ၤဒိၣ်ခိၣ်နၢ် သူၣ်ဘီၣ်သးစၢ်ကိးဒံကိးဂၤဒဲး, ဒီးထံဖိကီၢ်ဖိကမျၢၢ်ဖိ လၢထီဘိ သုဟ့ၣ်ဂံၢ်ဟ့ၣ်ဘါဝဲဒၣ်တၢ်ကစီၣ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်ကစီၣ် news channel လၢမ့ၢ်ဝဲဒၣ် ကီၢ်သူလ့ၤ Freedom တဖျၢၣ်အံၤစ့ၢ်ကီး ပဆၢမုၢ်လၢ်လၢကကဲထီၣ်လိၣ်ထီၣ်ဝဲဆူမဲာ်ညါကွ့ၢ်ကွ့ၢ်န့ၣ်လီၤ. ဒီးတနံၤညါအံၤန့ၣ် မ့ၢ်ဝဲဒၣ်တၢ်ဆၢကတီၢ်တခါလၢယအဲၣ်ဒိးပဲာ်ထံနီၤဖးက့ၤဝဲဒၣ် အဝဲန့ၣ် BGF သုးခိၣ် ချစ်သူ အတၢ်ဆူမဲာ်ညါ အတၢ်ဖံးတၢ်မၤသ့ၣ်တဖၣ်လၢ ဆွ့ကိကိၤတဘ့ၣ်န့ၣ် တၢ်မနုၤကမၤအသးလဲၣ်, ဒီးတၢ်ကစီၣ်သ့ၣ်တဖၣ်အရၤလီၤဝဲဒၣ်, ဒီးအဝဲတနံၤ ယကွၢ်တၢ်ကစီၣ်ဟးထီၣ်လၢကၠီၣ်တဲၣ်တဖျၢၣ်မ့ၢ်ဂ့ၤ, ဒီးအဝဲန့ၣ်ကိးဝဲလၢ The Writer အဝဲကွဲးဝဲမ့ၢ်ဂ့ၤန့ၣ် ပနၢ်ဟူဒီးပထံၣ်ဘၣ်လၢကၠီၣ်တဲၣ် ပှၤဘၣ်မူဘၣ်ဒါခိၣ်တိၤဖးဒိၣ် ပၢၤကီၢ်ဖးဒိၣ်တဂၤ လၢကၠီၤလိၣ်ကၠီၤပၤတကပၤ ပျၢ်လီၤဝဲဒၣ် ဒ်သိးလၢကလဲၤမၤဝဲဒၣ် အဝဲဒီးကထံၣ်လိာ်သးဒီး မင်းအောင်လှိုင် လၢကမၤဝဲဒၣ်တၢ်ထံဆၢကီၢ်ဆၢ ဘၣ်ဃးဒီးတၢ်မူၤတၢ်ဘှီး တၢ်တၤကျိၣ်တၤစ့ တၢ်လံၣ်တၢ်လီ လၢဆွ့ကိကိၤသ့ၣ်တဖၣ် တၢ်ကမၤစဲမၤလဲကွံာ် ဒီးမ့မ့ၢ်ဒ်သိးယဲယၤတဂၤန့ၣ် ယတၢ်ထံၣ်န့ၣ်န့ၣ် ဒ်သိးပူၤကွံာ်ပတဲန့ၣ် တၢ်လၢ နကသူၣ်ထီၣ်တၢ်တခါဘၣ်တခါ တၢ်သူၣ်ထီၣ်ဘှီထီၣ် တၢ်သူၣ်ထီၣ်ဘှီထီၣ် တခါဘၣ်တခါန့ၣ်န့ၣ် တၢ်တ့ထီၣ်မၤလီၤတခါဘၣ်တခါ မ့ၢ်တအိၣ်ဒီးထံဖိကီၢ်ဖိတၢ်ဟ့ၣ်ဂံၢ်ဟ့ၣ်ဘါဘၣ်, မ့ၢ်တအိၣ်ဒီးဒူဖိသဝီဖိတၢ်ပာ်ဂံၢ်ပာ်ဘါတၢ်မၤသကိးဘၣ်န့ၣ် တၢ်သူၣ်ထီၣ်ဝဲန့ၣ် ကမ့ၢ်ဝဲဒ်သိးပှၤဟးဂီၤဖိ သူၣ်ဟံၣ်လၢမဲာ်ခိၣ် ဒီးတၢ်စူၤလီၤထံဒိၣ်လီၤဘျီန့ၣ်ဒီး ဟံၣ်န့ၣ်လီၤတကူၣ်ဝဲဒၣ်လီၤ. မီၤဆံၣ်သူၤအီၤန့ၣ် တၢ်သ့ၣ်တဖၣ်န့ၣ် အဝဲတသ့ၣ်ညါဝဲအခီပညီဘၣ်. အဝဲဆိကမိၣ်ဝဲလၢ ပကစၢ်တၢ်လီၢ် ပကစၢ်တၢ်ကျဲ ပကီၢ်ဆၢဒီး ပကစၢ်ပ BGF တၢ်ပၢလီၤ. ပကပၢအီၤ ပကမၤအီၤ ကွၢ်လၢပမိၣ်သးမၤ ပလဲၤ ပဟံးပမၤ ကွၢ်လၢပကပၢနုာ်လီၤ. ဘၣ်ဆၣ်သနာ်က့န့ၣ် တၢ်လၢအကထီဒါက့ၤဝဲဒၣ် တၢ်ဝဲန့ၣ်မ့ၢ်ဝဲဒၣ်ထံကီၢ်ခံဘ့ၣ် အတၢ်ထီဒါလၢမ့ၢ်ဝဲတၢ်မူၤတၢ်ဘှီးမ့ၢ်ဂ့ၤ, တၢ်တၤကျိၣ်တၤစ့မ့ၢ်ဂ့ၤ, တမ့ၢ်ထဲဆွ့ကိကိၤဘၣ်နီၤ, လၢအဝဲန့ၣ် လၢယိၤကီၢ် လၢအဝဲန့ၣ်ကလံၤစိးတကပၤနာ်က့န့ၣ် အဝဲန့ၣ် လၢယိၤ TNLA လၢမဲၢ်ဆူးမဲၢ်ဆးတကပၤန့ၣ် ဒီဒူၣ်ဒီထၢစ့ၢ်ကီးလီၤ. တၢ်မူၤတၢ်ဘှီးမ့ၢ်ဂ့ၤ, ပှၤပိာ်မုၣ်ပိာ်မၢၤမ့ၢ်ဂ့ၤ, တၢ်တၤကျိၣ်တၤစ့မ့ၢ်ဂ့ၤ, အဃိန့ၣ် လၢတၢ်ဂ့ၢ်ဝဲအံၤန့ၣ် ယအဲၣ်ဒိးတဲဝဲဒၣ်လၢယၤတဂၤတၢ်ပဲာ်ထံနီၤဖးန့ၣ် တၢ်လၢကမၤတၢ်ဘၣ်ဃးဒီး အဝဲန့ၣ် ဆွ့ကိကိၤအီၤန့ၣ် အိၣ်ဖဲသုးက့နွံပူၤအီၤန့ၣ် အဝဲဘၣ်ဃးဒီးကညီ အိၣ်လၢကညီဖီၣ်စုကဝဲၤကရူၢ်သ့ၣ်တဖၣ်အကျါဒီး အဒိၣ်ကတၢၢ်န့ၣ် မ့ၢ်ဝဲဒၣ် KNU န့ၣ် မ့ၢ်ဝဲဒၣ်မူဒါအါကတၢၢ်ဖဲန့ၣ်မ့ၢ်နီၤ. အဃိအဝဲသ့ၣ်တဖၣ်ကမၤတၢ်တမံၤလၢ်လၢ်န့ၣ် တၢ်လၢအပူၤကွံာ်တၢ်လီၤ ပနၢ်ဟူဝဲတၢ်ကစီၣ်သန့သ့ၣ်တဖၣ်ဟးထီၣ်န့ၣ်ဒီး မ့ၢ်လံ တၢ်လၢနကဖီၣ်လီၤစုမၤသကိးတၢ်န့ၣ် တၢ်လၢပယိၤန့ၣ် မ့ၢ်ဖီၣ်လီၤစုန့ၣ် ဖီၣ်လီၤစုပယီၤလီၤ. တၢ်ပယီၤန့ၣ် အဝဲသ့ၣ်တဖၣ်န့ၣ် အထံကီၢ်နီတယၢ် ဘၣ်တၢ်ပာ်ပနီၣ် ပဝဲသ့ၣ်တဖၣ်န့ၣ် ဒ်သိးလၢပကဘၣ်ဖီၣ်လီၤပစုအဂီၢ်န့ၣ် ဒ်သိးလၢပဝဲကညီဖိကဒဲကဒဲ ပကဘၣ်အိၣ်ဃူအိၣ်ဖိးမးဒီး မၤလီၤပှီၢ်သကိး အဝဲန့ၣ်န့ၣ် တၢ်တခါန့ၣ် မ့ၢ်တၢ်လၢအရ့ဒိၣ်ကတၢၢ်န့ၣ် ဘၣ်ဆၣ် တမ့ၢ်ဒ်န့ၣ်ဘၣ် ဒီးအမဲာ်ညါန့ၣ်န့ၣ် မီၤဆံၣ်သူၤအီၤန့ၣ်န့ၣ် လၢတၢ်မၤထီဒါဝဲဒၣ်ဟီၣ်ခိၣ်ဒီတဘ့ၣ်အကွီၢ်မ့ၢ်တကးဘၣ်န့ၣ် ကစၢ်ပှၤကလုာ်ဒီးကစၢ်န့ၣ် ဟဲက့ၤမၤသံ မၤတရီတပါ လၢမီၤဆံၣ်သူၤတဂၤအဃိန့ၣ် ပှၤဂ့ၤဒီးသံဒီဒူၣ်ဒီထၢ ခိၣ်နၢ်သ့ၣ်တဖၣ်န့ၣ် သံဒီဒူၣ်ဒီထၢ ခီဖျိလၢတၢ်သူၣ်လီၤသးကွံ ခီဖျိလၢတၢ်ထူးတၢ်တီၤ ခီဖျိလၢကျိၣ်ဖိစ့ဖိအဃိန့ၣ် ဒီးဆွ့ကိကိၤန့ၣ် ပှၤကဲဘူးထီဖဲန့ၣ် ကၢ်သိးကလုာ်ဂၤဒ်သိးတရူး Philippines အဝဲန့ၣ် Vietnam လီၤန့ၣ်ဒီး Laos ဒီးကၠီၣ်တဲၣ် ပှၤမၤတၢ်ဖိသ့ၣ်တဖၣ်န့ၣ် အိၣ်ကဲဘူးကဲထီဖဲဆွ့ကိကိၤန့ၣ် ဒီဒူၣ်ဒီထၢဝဲဒၣ် ဟဲက့ၤတသ့ဘၣ်န့ၣ်. အဃိန့ၣ်န့ၣ် လၢတၢ်ဂ့ၢ်ဝဲန့ၣ် တပိာ်မုၣ်သ့ၣ်တဖၣ်ဒီး ဘၣ်ဆါလီၤအသးဖဲန့ၣ်, ပိာ်ခွါဖိသ့ၣ်တဖၣ်ဒီး ဘၣ်ဆါလီၤအသးဖဲန့ၣ်, ဒီးဘၣ်ဖံးဘၣ်မၤဘၣ်ကဲန့ၢ်ပှၤကုၢ်ဖဲန့ၣ်ဒၣ်. အဃိန့ၣ် တၢ်လီၢ်တခါန့ၣ်န့ၣ် ကၠီၣ်တဲၣ်ပဒိၣ်သ့ၣ်တဖၣ်မ့ၢ်မၤဝဲဒၣ် ကၠီၣ်တဲၣ်အသုးပၢၤကီၢ်သ့ၣ်တဖၣ်မ့ၢ်မၤပျီဝဲပှၢ်တဲာ်န့ၣ် တၢ်ဘၣ်ဒိဘၣ်ထံးအီၤန့ၣ် ကဘၣ်ဒိဘၣ်ထံးက့ၤမနုၤလီၤ, ဘၣ်ဒိဘၣ်ထံးဝဲဒၣ် ပဝဲပှၤကညီဖိကဒဲကဒဲန့ၣ်လီၤ. အဝဲသ့ၣ်တဖၣ်န့ၣ် တလဲၤမၤဝဲလၢ နံၣ်ပံၤဒီးဘၣ်တလ့လၢန့ၣ်ဘၣ်ဘၣ်, မၤဝဲထံဆၢကီၢ်ဆၢ ဘၣ်မနုၤဃိလဲၣ်န့ၣ် တၢ်လၢပယီၤန့ၣ် လဲၣ်ရၤမး တၢ်လၢပယီၤန့ၣ် အဝဲသ့ၣ်တဖၣ်န့ၣ် အ casino တၢ်မူၤတၢ်ဘှီးန့ၣ် အတပာ်ဝဲလၢအဝဲၤလီၢ်ခိၣ်သ့ၣ်ဒ်သိး နေပြည်တော်, ဝ့ၢ်တကူၣ်, မန္တလေး, ရန်ကုန်တိုင်း, ပဲခူးတိုင်း, တနင်္သာရီတိုင်း, တၢ်ဒ်န့ၣ်တပာ်ဝဲဘၣ်. ဘၣ်မနုၤဃိလၢအဝဲဟးပာ်ဝဲလၢပှၤထံဆၢကီၢ်ဆၢ ဒ်သိးလၢ နယ်မြေ နယ်မြေ လၢ နယ် နယ် ကိးဝဲဒၣ်နီၤ. အဃိန့ၣ်ဒ်သိး BGF တၢ်လီၢ်ဖဲန့ၣ်ဒီး BGF တ့လီၤဖဲန့ၣ် ပြဿနာမ့ၢ်ထီၣ်ဒီး သုစ့ ဒီးသးဒီးယိၤ တၢ်ပှၤကညီထံဆၢကီၢ်ဆၢဒီးပှၤဖီၣ်စုကဝဲၤမး. အဃိန့ၣ် ပယီၤန့ၣ် လဲၣ်တပှၢ်လီၤန့ၣ် အမံၤတဟးဂီၤဘၣ်, ဟးဂီၤဟးဂီၤလၢပပှၤကညီတမံၤလီၤ. အဃိန့ၣ် BGF မီၤဆံၣ်သူးန့ၣ် အဝဲမံၤဒိၣ်တၢ်မၤတၢ် အဝဲ စီမံကိန်း ဘၣ်ဃးဒီး အ ရွှေကုက္ကို အ plan မးတဝံၤဒံးဘၣ်, တဝံၤခဲလၢာ်ဒံးဘၣ်. အဝဲန့ၣ် 16 billion န့ၣ် တကးဘၣ်နီၤ, အမဲရကၤက့န့ၣ် လၢ အဝဲန့ၣ် ရွှေကုက္ကို စီမံကိန်း န့ၣ် အတၢ်တဝံၤ ခီပညီခဲခဲအံၤဒီး ပကတဲမးလၢအတၢ်န့ၣ် 80 မျးကယၤ 80% ဒီးအတၢ်ဝံၤလီၤလံ. ဘၣ်ဆၣ်သနာ်က့န့ၣ် လၢအတၢ်မ့ၢ်ဝံၤ 100% န့ၣ် အတၢ်လဲၤလီၤပှီၢ်ကဒါက့ၤလီၤ. ဘၣ်မနုၤဃိလဲၣ်န့ၣ် တၢ်လၢအမၤထီဒါပှၤကလုာ်, နမၤထီဒါနပှၤကလုာ်ဒၣ်ဝဲ နကစၢ်ဒုး တမ့ၢ်တၢ်လၢအဘၣ်ဘၣ်. မ့မ့ၢ်လၢအဝဲသ့ၣ်တဖၣ်ဒီး တလိၣ်မၤထီဒါလိာ်သးဘၣ် မ့ၢ် ဘၣ်ဆၣ်သနာ်က့ လၢပှၤဖီၣ်စုကဝဲၤအဂၤသ့ၣ်တဖၣ်မး, မ့မ့ၢ်လၢခိၣ်နၢ်သ့ၣ်တဖၣ်မး လၢအီၣ်ဘၣ်တၢ်သ့ၣ်တဖၣ်ဒီး တၢ်ဂ့ၢ်ကီအိၣ်ဝဲလဲၣ်, အီၣ်ဘၣ်ဝဲသပှၢ်ကတၢၢ်လီၤ. ဒ်သိးလၢ ရွှေကုက္ကို တၢ်ပၢန့ၣ် ကျိၣ်ဖိစ့ဖိဒီး မီၤဆံၣ်သူးမၤဘူၣ်လီၤဝဲဒီဒူၣ်လီၤ ပသ့ၣ်ညါလီၤ. လၢခိၣ်နၢ်သ့ၣ်တဖၣ်န့ၣ် ဘၣ်ဆၣ် တၢ်သ့ၣ်တဖၣ်န့ၣ် ပှၤကိးဂၤဒဲးဒီးတၢ် အဝဲန့ၣ်တၢ်လၢပနၢ်ဒီးကျီၢ်ဒီး နဒုးအီၣ်အံသၣ်ဒီးအီၣ်အံသၣ်လီၤ, သ့ၣ်ညါအံသၣ်လီၤ. မ့ၢ်တလဲၤဂ့ၤဂ့ၤ တၢ်လၢတၢ်ဒ်န့ၣ်အီၣ်အံသၣ်မး. အဃိန့ၣ်ဒီး ပထံၣ်လၢ ယၤန့ၣ် ယထံၣ်လၢအဝဲန့ၣ် တမ့ၢ်တၢ်လၢအညီလၢၤဘၣ်. ပပှၤကလုာ်အဂီၢ်ဆူမဲာ်ညါလၢမီၤဆံၣ်သူးသ့ၣ်တဖၣ်အဂီၢ်န့ၣ် ကျဲအိၣ်တဘိလီၤ. မီၤဆံၣ်သူးန့ၣ် လၢအကစံၣ်ခဲခဲန့ၣ် မီၤဆံၣ်သူးန့ၣ် ကျဲကတၢၢ်လံနီၤ, ပေးစရာလည်းငွေမရှိနီၤ, ပြေးစရာလည်းမြေမရှိ အိၣ်ထီၣ်လံ. ကဟ့ၣ်ကဒါက့ၤဒီးက့တအိၣ်ဘၣ်. အကဃ့ၢ်ဃီၤဆူကၠီၣ်တဲၣ်ကီၢ်နာ်က့န့ၣ် အကျဲတအိၣ်လၢၤဘၣ်. အကက့ၤဃ့ၢ်ဃီၤဆူ အဝဲန့ၣ် ဝ့ၢ်တကူၣ်မၤတလ့နာ်က့န့ၣ် အကျဲတအိၣ်လၢၤဘၣ်. ပှၤတကွၢ်မဲာ် အဝဲန့ၣ်ကဲဝဲဒၣ် BGF လီၤ. အဃိန့ၣ် ပတဖီၣ်ဘၣ်, အန့ၣ်ပှၤတကွၢ်မဲာ်ဘၣ်, တၢ်ခံသၢပလၢပယီၤမ့ၢ်ဖီၣ်ဖီၣ်လီၤ. သ့ၣ်နီၣ်ထီၣ်က့ၤ နန်းခင်ထွေးမြင့် န့ၣ် တၢ်ကဲနီၣ်ဆိလၢ ဝန်ကြီးချုပ် ဒီး မၤတဘၣ်ဘၣ်ခဲလၢာ်ထီၣ်ပူၤလီၤ. မီၤဆံၣ်သူးနာ်က့န့ၣ် မုၢ်တနံၤဖဲပှၤသူအီၤမ့ၢ်တသ့လီၤဘျီန့ၣ်ဒီးပှၤန့ၣ် လၢထီၣ်ပူၤကလီၤ. အဃိန့ၣ် ကျဲတဘိလီၤ မီၤဆံၣ်သူးန့ၣ် ကဘၣ်ဘ့ၣ်လီၤက့ၤဝဲဒၣ် BGF အစုကူစုကၤဒီး ကၤထီၣ်ကဒါက့ၤ KNU အကူကၤ မ့တမ့ၢ်ဒီး KNLA အကူကၤ ကီးလၢကအဲၣ်ဒိးကၤထီၣ်ဝဲခါခါန့ၣ်ဒီး ဒုးက့ၤ မီၤစိရိၤ အဝဲန့ၣ်ဒုးကျဲတဘိန့ၣ်ဒီး လၢအဂီၢ်န့ၣ် အတၢ်ခွဲးတၢ်ယာ်လၢကျဲအကတၢၢ်တဘိလီၤမးနီၤ. ကျဲလၢအဂၤဒုးတအိၣ်နီတဘိလၢၤဘၣ်. တၢ်ပယီၤ ပယီၤမ့ၢ်ဖီၣ်သးစုဒီး ကၠီၣ်တဲၣ်လူၤဖီၣ်မီၤဆံၣ်သူးဘျီဒၣ် မီၤဆံၣ်သူးသးလဲၤစံၣ်ပူၤလီၤမ့ၢ်ဧါနီၤ. မီၤဆံၣ်သူးအိၣ်တၢ်လီၢ် တမ့ၢ်အိၣ်တၢ်လီၢ်လၢ တရူးကီၢ် တမ့ၢ်အိၣ်တၢ်လီၢ် Vietnam ကီၢ် အိၣ်တၢ်လီၢ်လၢ ပှၤကညီကီၢ် ပှၤကညီတၢ်ပၢ လၢကီၢ်ပယီၤဒီးကီၢ်ကၠီၣ်တဲၣ် ကီၢ်သူလ့ၤဒီးကီၢ်ဆၢ အဝဲန့ၣ်န့ၣ် ကဲပှၤကညီတၢ်ပၢမး. အဃိန့ၣ်န့ၣ် တၢ်ဘၣ်ယိၣ်အိၣ်ထီၣ်က့ၤမး တၢ်ဘၣ်ယိၣ်အိၣ်ထီၣ်နာ်က့ဒီး ဒီး ပဒိၣ်သူၣ်ဒိၣ်သးတၢ်ဃီ တၢ်တဘျီခါအီၣ်ဘၣ်နာ်က့ဒီး တမ့ၢ်ပအီၣ်ပအီၣ်ဘၣ်ခံဘၣ်ဒီး ကၢ်သိးပှၤသးပှၢ်တဲဝဲဒၣ် တအီၣ်ဆွဲၣ်ဘၣ်ဒီး သးတဃဲၤဘၣ်န့ၣ်လီၤ. အဃိန့ၣ်ဒီး ယတၢ်ထံၣ်အီၤန့ၣ် တၢ်လၢမီၤဆံၣ်သူးအီၤန့ၣ် အဝဲအီၤန့ၣ် တမ့ၢ်လၢတၢ်ကူၣ်ဘၣ်ကူၣ်သ့ဒ်သိးလၢထံရူၢ်ကီၢ်သဲးကဆိကမိၣ်ဝဲလၢ ပပှၤကလုာ်အတၢ်မိၣ်န့ၢ်သးလီ ပပှၤကလုာ်အတၢ်ပၢလီၤသးခွဲးယာ် ဒီးပပှၤကလုာ်ကလုာ်ဒူၣ်သ့ၣ်တဖၣ်တၢ်ထဲသိးတုၤသိးန့ၣ် မီၤဆံၣ်သူးခိၣ်နူာ်ပူၤတအိၣ်ဘၣ်. အဝဲခိၣ်နူာ်ပူၤန့ၣ် အိၣ်ထဲက့လီၤ. ယမ့ၢ်မၤဝဲန့ၣ် ယတၢ်ဃ့တၢ်လၤဝဲန့ၣ် အဝဲအီၤန့ၣ်ခီပညီလၢ အဝဲန့ၣ် develop တၢ်လၢ develop န့ၣ် မၤဂုၤထီၣ်ပသီတၢ်ဒ်အိၣ်မး ဒီးနမၤဂုၤထီၣ်ပသီတၢ်နာ်က့န့ၣ် ဘၣ်ဆၣ် ပှၤဟဲပှၤဂဲၤထံရူၢ်ကီၢ်သဲးန့ၣ် ပှၤဂဲၤဃုာ်ဒီး နိုင်ငံရေး န့ၣ် နိုင်ငံရေး ပှၤဂဲၤဃုာ်ဒီး စီးပွားရေး န့ၣ် အဝဲန့ၣ်ပှၤသ့ၣ်တဖၣ်န့ၣ် ပှၤခိၣ်နူာ်ဖျဲးမး အဝဲအီၤဒုးဂဲၤ စီးပွားရေး တခါဒီး နိုင်ငံရေး သးပ့ၤနီၣ်က့ၤဒီး အဃိန့ၣ် မ့ၢ်တၢ်တခါလၢမီၤဆံၣ်သူးသးပ့ၤနီၣ်လီၤက့ၤ တၢ်အိၣ်မူအိၣ်ဂဲၤန့ၣ်လီၤန့ၣ် မ့ၢ်ယအဲၣ်ဒိးတဲလၢတနံၤညါအံၤဒီး ရွှေကုက္ကို မ့ၢ်ဟးဂီၤဘၣ်ဆၣ်သနာ်က့န့ၣ် လၢပပှၤကလုာ်အဂီၢ်န့ၣ် တမ့ၢ်တၢ်မနုၤမးကဲဘျုးနီတမံၤဘၣ်န့ၣ် ပအဲၣ်ဒိးတဲတၢ်တမံၤ ဒီးခံမံၤတမံၤဒီး ဒီးဘၣ်ဃးဒီး တၢ်လီၢ်တၢ်ကျဲသ့ၣ်တဖၣ်န့ၣ် ယိၤဒီးပယီၤမ့ၢ်မၤဝဲန့ၣ် အကဘၣ်ဃ့တၢ်မၤစၢၤ ဒ်သိးလၢ KNU တၢ်ပၢသ့ၣ်တဖၣ် KNU, KNLA, KNDO တၢ်ဒီသဒၢသ့ၣ်တဖၣ် ကဘၣ်လဲၤခီဖျိဝဲဒ်န့ၣ်ဒီး မၤသကိးဃုာ်တၢ်ဒီး KTLA ဧါ ကယဲၢ်မ့ၢ် K သ့ၣ်တဖၣ်ပာ်ဖှိၣ်ထီၣ်သးဒီး ကဘၣ်မၤဖျိးကွံာ်ဒ်န့ၣ်မးနီၤ. မ့မ့ၢ်လၢပယီၤဟဲမၤဖျိးန့ၢ်နၤဒီး ပယီၤဟဲစၢၤလီၤနၤ ပယီၤကမၤဖျိးန့ၢ်နၤဒီး တၢ်မုၢ်လၢ်တအိၣ်ဒိၣ်ဒိၣ်ဘၣ်တခါန့ၣ်နီၤ. အဃိန့ၣ် ပယီၤန့ၢ်ဘၣ်ကျိၣ်ဖိစ့ဖိတၢ်ဟဲနုာ်လီၤစ့ၢ်ကီးန့ၣ်လီၤန့ၣ် အဲၣ်ဒိးတဲလၢတနံၤညါအံၤဒီး ခိၣ်နၢ်သ့ၣ်တဖၣ်ဒီး အီၣ်ဘၣ်ဝဲဒၣ်မီၤဆံၣ်သူးတၢ်အီၣ်သ့ၣ်တဖၣ်န့ၣ်ဒီး တၢ်ပှၤသးပှၢ်တဲဝဲထိၣ်ဒ့ၣ်ခီၣ်ကၢ်ပှ့ၤဒိၣ်ဒီး မုၢ်တနံၤဒီး ကဟဲက့ၤတုၤလၢသုအိၣ်လီၤန့ၣ် အဲၣ်ဒိးတဲစ့ၢ်ကီးလီၤ. တၢ်ဘျုးတၢ်ဖှိၣ်ဒိၣ်မးလၢနဟဲနုာ်လီၤကနၣ်ဘၣ်ဝဲဒၣ် အကီၢ်သူလ့ၤ Freedom အတၢ်ကစီၣ်လၢတနံၤညါန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ.